အိၣ်လၢဟီၣ်ခိၣ်တဘ့ၣ်တအိၣ်လီၤတဘျီဘၣ်, 100, အဃိသတးနမ့ၢ်မၤတၢ် 100 တမၤတဒီအံၤ ဒီကၠိညါတဒီအံၤတသ့လၢၤဘၣ်. တဲဝဲဒၣ် 100 တမၤယစီၣ်တသ့ဘၣ်. ပှၤတရၢန့ၣ် ထဲသိးယသိၣ်လိအီၤန့ၣ် စံးဆၢပာ်ခဲလၢာ်ခဲဆ့အမဲာ်ညါန့ၣ် ပာ်ဖှိၣ်အါထီၣ်ဒံးဝဲန့ၣ်အတၢ်သ့ၣ်ညါတစဲးအဃိသတးဒီး ယဟ့ၣ်အါလီၤတမၤလီၤ. ပှၤလၢအကတိၤတၢ်နွံဂၤန့ၣ်မး ထဲအဖျဲးမး ထဲအဂ့ၤအမုာ်အဃိသတးဒီး ယကဘၣ်ဟ့ၣ်ကဘၣ်စံၣ်ညီၣ်တၢ်က့ၤ ယတဘၣ်ဘၣ်. မ့ၢ်နာ်သ့လီၤန့ၣ် လၢပှၤထူဘီဒီး ပှၤထူဘီတဂ့ၤ အိၣ်ပှၤတဂ့ၤအညီ အိၣ်ပှၤတဂ့ၤကလၢလီၤ. လၢကမျၢၢ်တခါန့ၣ် အပှၤဒဲးဟံၣ်ပှၤကီၢ်ပသူကီၢ်ပသူ ပှၤလၢကီၢ်ပသူကီၢ်ပသူဟံၣ်ဝံၤဘၣ်တၢ် လၢအဝ့ၢ်ဖးတၢ်လၢတဲတၢ်န့ၣ် ကမ့ၢ်ပှၤလၢထူဘီတသ့လီၤ. ထူဘီတသ့ပှၤလၢတၢ်ကလုၢ် ဒ်သိးယၤလီၤ. ဖဲန့ၣ် ယဟးကတိၤတၢ်တသ့ တဲတၢ်တသ့အဃိန့ၣ် ပှၤမွဲယၤ အဝဲကတိၤလၢမ့ၢ်တသ့န့ၣ်အဃိသတးဒီး တဲတသ့အဃိသတးဒီး ပှၤမွဲယၤ အဃိယဲထီၣ်လံ. မ့ၢ်နာ်သ့ခဲလၢာ်ခဲဆ့အဖီခိၣ်ဝဲန့ၣ်န့ၣ် ယအဲၣ်ဒိးဘှီဆိတၢ်ထဲလၢအခီၣ်ထံးတခါန့ၣ်န့ၣ် ကမ့ၢ်ဒၣ်လၢ တၢ်ဟ့ၣ်တၢ်ဆၢကတီၢ် ဘၣ်မနုၤတၢ်ဃဲတယုၢ်ဝဲန့ၣ် တၢ်ဃဲပှၤတဲလၢမုာ်ဂၤန့ၣ် နကနၣ်မုာ် ဘူးကမုာ်ဒီး တၢ်ဆၢကတီၢ်တဂ့ၤလီၤ. အတၢ်ကနၣ်တဲတဲနကနၣ်နနၢ်ဝဲန့ၣ်ထီၣ်ထွဲထီၣ်ထီလီၤ နကတၢၢ်လီၤ. နတၢ်ကနၣ်တဲတဲစးတဲငါစးတဲငါ ပှၤကသးကဘဲလီၤသးကဘဲလီၤ သးဘၣ်ဒိတၢ်လီၤ. မ့ၢ်နာ်သ့လီၤန့ၣ် ခဲလၢာ်ခဲဆ့န့ၣ် လၢအပူၤကွံာ် တနွံမ့ၢ်ဂ့ၤ, ခံနွံမ့ၢ်, တလါမ့ၢ်ဂ့ၤန့ၣ် သုဝဲကမျၢၢ်ခဲလၢာ်ခဲဆ့ သုအိၣ်ဒီးတၢ်စံၣ်ညီၣ်လၢ ပစံၣ်ညီၣ်ကွီၢ်န့ၣ် ကမ့ၢ်ဒၣ်ပှၤသၢဂၤအံၤလီၤ. ဒီးလၢပှၤသၢဂၤအကျါန့ၣ်န့ၣ် ယၤတဘၣ်ဘၣ်, ယၤတဘၣ်အဃိသတးဒီး လၢပယီၤအတၢ်ကတိၤတဂၤ ပကိဆါ, တၢ်လၢအံသၣ် ပကိဆါလၢမ့ၢ်ဟးဂီၤလီၤတၢ်တဒီလူလီၤ. လၢကမျၢၢ်လိၤမ့ၢ်ဂ့ၤ လၢအတၢ်ရဲၣ်လီၤတဘျီညါမ့ၢ်ဂ့ၤ ယထံၣ်ဘၣ်လၢပှၤကိးဂၤဒဲးဖံးသကိးမၤသကိးတၢ် တဂၤလၢလီၢ်တဂၤ တမ့ၢ်ထဲလၢပှၤနွံဂၤဘၣ်, တမ့ၢ်ထဲလၢပှၤတဂၤဘၣ်, ပှၤကမျၢၢ်လၢပှၤတကွၢ် တနီၤကိာ်ပူၤအီ သးပူၤလၢမ့ၢ်လၢနီၢ်ကီၢ်ပှၤတြီၢ်လံ တမ့ၢ်ကီၢ်လံ ပှၤလၢမၤနီၢ်ကီၢ်လီၤ ဟ့ၣ်ဂံၢ်ဘါတၢ်ကတၢၢ်လီၤ. အဃိသတးဒီး ယလဲၤသ့ၣ်နီၣ်ထီၣ်လၢ ဒၢးတဖျၢၣ်ပူၤ, ဒၢးတဖျၢၣ်ပူၤန့ၣ်န့ၣ် ဒၢးအိၣ်တဖျၢၣ်န့ၣ်န့ၣ် တူၢ်ဘၣ်သ့ၣ်ညါတူၢ်လီၤ, တူၢ်ဘၣ်တီၢ်တူၢ်အိၣ်, တူၢ်အိၣ်တခါန့ၣ် ဖျါအိၣ်ဝဲ ဖျါပာ်ဖိတဲာ်တွၢ်, ပ့ၤဒၣ်အိၣ်, အိၣ်ဒီးယံာ်ဘီအိၣ်, ဒီးဆီအိၣ်, ပှၤတရၢန့ၣ် တၢ်ဖိတၢ်လံၤပှၤက့ၤလီၤ, တၢ်ဖိတၢ်လံၤလၢအံၤလိာ်သးန့ၣ် ပှၤကွၢ်တူၢ်, တူၢ်ဧၢ, နဲတဂၤန့ၣ် နဟးသီၣ်ဒိလိနဲနဲ နသ့ၣ်နတီၢ်သီၣ်ဒၣ် နဟးတၢ်ဒူတၢ်ကလၢ် တပြၣ်ဝဲတသိးဘၣ်, နမၤတၢ်ဘူၣ်ဘူၣ်ဘီၣ်တသ့ဘၣ်ဟးဂၤန့ၣ် ပှၤလီၤကဒီးလၢပ့ၤဒၣ်မး ဘၣ်ထိၣ်ဒီးပ့ၤဒၣ်, ပ့ၤဒၣ်, နဲတဂၤန့ၣ် နဟးထိၣ် နဟးထိၣ်ဘၣ်မး, ဟးထိၣ်, နတထိၣ်လီၤက့ၤသးတဘျီ နဟးထိၣ်ဘၣ်မးလီၤ, နန့ၣ်နတဘူၣ်တနီၤဘၣ် အါန့ၣ်, နဂၤန့ၣ်, ဖျါ, နဲတဂၤန့ၣ် နဝဲကူတဲတၢ် တကူ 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 နကမၤထီတၢ်တဘျီ ထဲနမၤဖုၣ်လီၤတၢ်လီၤ, နမၤထီတၢ်တဘျီ နတမူတနီၤ ဟးဂၤန့ၣ် ကိးဘၣ် တၢ်လၢကိးဘၣ်အိၣ်တမံၤ, ကိးဘၣ်န့ၣ် ပှၤမၤတၢ်ဝံၤခဲလၢာ်ခဲဆ့ဧါ, ပှၤသ့ကွၢ်မ့ၢ်စီလံဧါ, အဝဲမၤပှၤစီဆှံတထံဖိလီၤ, ပှၤအီၣ်ပှၤမ့ၢ်ခိးဒီးမ့ၢ်ဂ့ၤ မ့ၢ်ဟဲတုၤလီၤဆူ နဲဒ်နီၢ်ကိးဘၣ်ကိးဘၣ်, ကိးဘၣ် နဲတဂၤန့ၣ် ပှၤမၤတၢ်မ့ၢ်ဂ့ၤ မ့ၢ်နဲခိၣ်နတမူတနီၤ အိၣ်တလီၤဆူတဂ့ၤဘၣ်, ထးလီၤ, နဲတဂၤန့ၣ် ပှၤဆါ ပှၤခိၣ်ဆါ ဒီးထံဆါ တီၢ်တီၢ်တီၢ်တၢ်ဒုးတၢ် တကတၢၢ်တတီၢ်တၢ်န့ၣ်, အံၤလၢယၤခီယၤလၢတၢ်ကဒိၣ်လၢတၢ်ကတီၢ်လၢပှၤတဂီၤန့ၣ်, ဒီးဖဲန့ၣ်ခါန့ၣ်န့ၣ် ဖဲန့ၣ်ခါကီ ပှၤစူးသ့ပှၤဟဲနုာ်လီၤ, ပှၤဒီးယၤခီယၤခီ, လဲၤဟံးနီၤသံးတဘျီ, လဲၤဟံးနီၤပ့ၤထိၣ်ဝဲ, ထိၣ်ဝဲအဟဲ ထီတစဲးဝဲ ဟံးနီၤထွးကူတဲ, မၤလၢထွးဝဲ ဟံးနီၤန့ၣ် ဖီၣ်လီၤတူၢ်, မၤလၢတီၢ်တီၢ်တူၢ်ယဲ, လၢထးတီၢ်တူၢ်ယဲ တီၢ်တီၢ်, ဝဲဝံၤ ဟံးနီၤကိးဘၣ်ဒုးမၤကဆှဲကဆှီလီၤ, ထူလီၤဝဲ, ကဲလီၤလၢလီၢ်ဆ့ၣ်နီၤလၢပဂ့ၤဖိတဖျၢၣ်လီၤ. မ့မ့ၢ်န့ၣ် ခဲအံၤယထံၣ်ဘၣ်လၢ ထံဖိကီၢ်ဖိတၢဝဲတမုၢ်သကိးအါဒံအါဂၤ, သုမၤသကိးတၢ်, ပှၤလၢအကတိၤတၢ်အိၣ်, ပှၤလၢအဟ့ၣ်ဂံၢ်ဘါတၢ်အိၣ်, ဒီးပှၤလၢအန့ၣ်အိၣ်အဃိသတးဒီး, တၢ်ခဲလၢာ်ကဲလီၤသးဒ်လီၤ. မုၢ်နံၤဒိၣ် မုၢ်ဆါခီတၢ်ဘါဘါဒိၣ် လၢပှၤဟံးန့ၢ်တၢ်ဆၢကတီၢ် လၢအအိၣ်သးဒ်အံၤန့ၣ် အမၤသးဒ်န့ၣ် ယထံၣ်ဘၣ်ခဲတဘျီလီၤ. အဝဲယကထံၣ်စီၤမူစီၤဂဲၤလၢယထံၣ်အီၤ, ဒီးယကထံၣ်မၤဒိးမၤကၤ, ဒီးမၤသကိးတၢ်ဒီးသု ခီဖျိလၢသုဒိဂ့ၤတဲာ်ဘၣ် တဘျီညါန့ၣ်လီၤ. ပသ့ၣ်နီၣ်ထီၣ် ကတိၤလၢဆၢဒိၣ် 22 ဆၢဖိ 9 စံးဝဲဒၣ်, ဆှၢဖိဒံဖိသၣ်လၢအကျဲအိၣ်တဘိတက့ၢ်, ဒီးတုၤအသးပှၢ်ဒီးတဟးဖးဘျီဘၣ်. မ့ၢ်လၢသုဝဲသ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ် အိၣ်ဒီးတၢ်ဃူတၢ်ဖိး လၢသုဆှၢဖိဒံဖိသၣ် လၢကထံၣ်ဘၣ်ဒိဂ့ၤတဲဘၣ်, သုဆှၢမုၣ်ကနီၤဖိသၣ်ခွါသ့ၣ်တဖၣ် လၢကလဲၤဒိဂ့ၤတဲဘၣ်အဃိသတးလီၤ. ဆှၢဖိဒံဖိသၣ်လၢကျဲဧိၤတက့ၢ်, တမ့ၢ်မၢဖိဒံဖိသၣ်ဘၣ်, ဆှၢဖိဒံဖိသၣ်လၢကျဲဧိၤတက့ၢ်, ဒီးဒုးသးပှၢ်တဖၣ်ဘၣ်, တဘျီတခီၣ်န့ၣ် ပှၤကမၢပဖိသၣ်, မၢဖိဒံဖိသၣ်, ဖိသၣ်ဧါ, သုတဘၣ်န့ၢ်မုၢ်နံၤဒိၣ်န့ၣ် သုဘၣ်လဲၤ Sunday school, ဒီးပလဲၤဆှၢအီၤလီၤ, ပလဲၤဆှၢ Sunday school, ပလဲၤဆူ casino ဖိသၣ်ဧၢ အံၤလီၤသုသးတဂ့ၤ, ဒီးမၤစၢၤ သူၣ်သး တန့ၢ်ဘၣ်, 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 ပမၤစၢၤနီၤ, ခဲကနံၣ်န့ၣ် ဆှၢဖိဒံဖိသၣ်တက့ၢ်, ဒီးသုမၤ ဖိသၣ်ဖိတဂၤ, အိၣ်ဖဲန့ၣ်န့ၣ် စံးလံလၢ လဲၤဃုအီၣ်ပယီၤမုၢ်တခီသး, လဲၤဃုအီၣ်ပယီၤမုၢ်တခီသးလီၤ, ပယီၤမုၢ်န့ၣ် ဖီၣ်လၢတံၤဝဲလၢ နဟဲ ပယီၤမုၢ်န့ၣ်လီၤ, လဲၤဃုအီၣ်တခီသးပှဲၤဘျီန့ၣ်, ယကတၢ်နၤ, ပယီၤမုၢ် နီၢ်က့ဝဲ casino လီၤ, ယကမၤနၤ, တဘျီညါနဃ့ၢ်တပူၤလၢၤဘၣ်, နဃ့ၢ်ယတမၤနၤဒံးဘၣ်, ယမ့ၢ်မၤနၤန့ၣ် ပှၤနစုဆါကခီၣ်တၢ်လၢ, ယကတၢၢ်နၤလၢနပၢ်, နပၢ်မ့ၢ်လၢ်နခီၣ်ကၢ် နကသံယၤ, ယကတၢၢ်နၤလၢနပၢ်, ပယီၤမုၢ်တခါန့ၣ် စံးဆါယၤ, ယကတၢၢ်နၤလၢနပၢ် ဟဲ ပယီၤမုၢ်တဲ ယကတၢၢ်နၤလၢနပၢ်, နပၢ်ကလၢ်နၤန့ၣ် ဖိသၣ်အီၤန့ၣ် အပၢ်အီၤန့ၣ် အိၣ်လၢတခီသးထံလိၤ, နပၢ်အီၤလဲၤဃုတခီသးန့ၣ် နဖိခွါကလဲၤဃုတခီသးန့ၣ်, အဃိသတးန့ၣ် ဆှၢဖိဒံဖိသၣ်လၢကျဲဧိၤတက့ၢ်, ပဆှၢတဲပှၤမၤတန့ၢ်ဘၣ်, အဃိသတးဒီး သုဝဲသ့ၣ်တနံၤဘၣ်, ဆှၢဖိဒံဖိသၣ်လၢကျဲဧိၤတက့ၢ်, ဒီးသုဒ်သုဆှၢအီၤအသိး ဒ်သုလိၤအသိးန့ၣ် မၤန့ၢ်အသိးတက့ၢ်, ဒီးတုၤအသးပှၢ်ဒီးတဟးဖးလီၤအီၤဘၣ်. Train up a child in the way he should go, and be sure that you go that way. Only then, when they are old, they will not depart from it. နကဆှၢဖိဒံဖိသၣ် နကမၤတဆါတန့ၢ်ဘၣ်. မိၢ်ပၢ်ခံဂၤ ပှၤဖိသၣ်အစၢ်လီၤ. အိၣ် 7 နံၣ် 6 နံၣ် 5 နံၣ် 6 နံၣ်ဝဲပိာ်အပၢ်ခံ လၢမဲာ်မုၢ်ကိၢ် ဟးဟးဟး လၢမဲာ်မုၢ်ကိၢ်န့ၣ် ဟဲ အသကိးခံဂၤ အဖိဂၤအိၣ်လၢတၢ်ပလီၢ်ခံ မ့ၢ်ခံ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  ပၢ်ကွၢ်တ့ၢ်လီၤခံ ဖိခွါ မတၤမၤနံၤနၤ တသဲဘၣ် လဲၤဘၣ် ပၢ်လဲၤလီၤ ပှၤပိာ်လၢပၢ်ခံ ခံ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  ဖိခွါဧၢ တၢ်မူမၤနံၤနၤ အဃိနမၤနံၤထဲညါလဲၣ်. တဲဝဲယပၢ်ဧၢ နကွၢ်မး နကွၢ်ယပိာ်လၢခံ ယယူၤယီၤနခီၣ်လၢနပှၤလံ အပၢ်မူဒီးဟးဘၣ်တချုး အပၢ်န့ၣ် တၢ်န့ၣ်လီၤနံၤတဂ့ၤဂ့ၤ ဒီးဆှၢဖိဒံဖိသၣ်လၢကျဲဧိၤတက့ၢ်. သုဝဲတၢ်အိၣ်ဖှိၣ်ဖိဒံးနၤဒီး ဆှၢဖိဒံဖိသၣ် ဒုးကျဲဒိဂ့ၤတဲာ်ဘၣ်န့ၣ်ဖိသၣ်ဒီး ယွၤမံၤ မ်ပှၤတၢ်စံးထီၣ်ပတြၢၤတက့ၢ်.